ဆူၣ်သးဖှံကိးဂၤဒဲး, အိၣ်ဆူၣ်အိၣ်ချ့, သးဖှံတၢ်, တနံၤညါအံၤဖီန့ၣ် တၢ်တဲဒုးတဲပာ်တခါတခါတခါဒီး ထံၣ်လိာ်သးဘၣ်တဲယံာ်မး ခဲအံၤပကတဲဒီး တၢ်ဂ့ၢ်တခါလၢအမ့ၢ်ဝဲဒၣ်လၢ Greenland န့ၣ် ပှၤကိးဒၣ် Greenland, Greenland မံၤဒိၣ်မးဟီၣ်ခိၣ်ဒီဘ့ၣ်က ပှၤသ့ၣ်ညါလၢ Greenland, Greenland လၢဖု Trump သးလီဝဲအဃိန့ၣ်နီၤ, တချုးပလဲၤလၢ Greenland အဂ့ၢ် တၢ်ဂ့ၢ်လၢခဲအံၤဘၣ်န့ၣ် လၢညါခါန့ၣ် အကဲဝဲဒၣ် Greenland န့ၣ် အအိၣ်ဖဲကိးဖျၢၣ်လၢ ပသ့ၣ်ညါလၢကိးလၢအဒိၣ်ကတၢၢ်ဟီၣ်ခိၣ်ချၢမး ပှၤတဲဝဲဒၣ်ကိးဒိၣ်န့ၣ် လၢခံလၢပျၢၤန့ၣ် မ့ၢ်မတၤတဂၤလဲၤထံၣ်န့ၢ်ဝဲဒီး မတၤတဂၤပၢဝဲ က့လဲၣ်ဒီး မတၤတဂၤအိၣ်ယံၤန့ၣ်လဲၣ်ဖဲန့ၣ် တၢ်န့ၣ် မ့ၢ်တဲလၢပှၤကလုာ်အသး Greenland န့ၣ် အကဲဝဲဒၣ်လၢ Ice Age န့ၣ် ပှၤအိၣ်ဝဲတကလုာ် အမံၤလၢပှၤကိးလၢ Inuit အဝဲသ့ၣ်ဟဲလီၤန့ၣ် ဟဲအိၣ်ဝဲဆိးဖဲန့ၣ်မး, ပှၤဖဲလီၤအိၣ်ဟဲလၢ Asia အိၣ်လၢအမဲာ်သၣ်ကၢ်သးပှၤ ကၢ်သးပှၤမး, ပှၤ Asia န့ၣ် ပှၤကိးဝဲဒၣ် ကဲဝဲဘၣ် Eskimo မျိုးဆက် ကဲဝဲဟဲကၢ်န့ၣ်, ဒီးအဝဲသ့ၣ်န့ၣ်ဒီး ပမ့ၢ်တဲဒီး ဖဲ 1261 နံၣ်ဧါ, အဝဲန့ၣ် နီၣ်ဝ့လဲၤထံၣ်န့ၢ်ဝဲမး, ထံၣ်န့ၢ်လီၤန့ၣ် အကဲဝဲဒၣ် ဒုးကဲထီၣ်ဝဲအ colony သး လၢ Persia, လၢခံနီၣ်ဝ့န့ၣ် နီၣ်ဝ့ဒီးဝဲ Denmark န့ၣ် အကဲထီၣ် union လီၤယၤ, အကဲ ဖဲ 1721 နံၣ်န့ၣ် အကဲဝဲန့ၣ် Greenland န့ၣ် အကဲထီၣ်က့ၤဝဲဒၣ်နီၣ်ဝ့အ ပတဲလီၤန့ၣ် အ colony, Denmark, Denmark အ colony မး, မ့ၢ်လၢန့ၣ် အကဲထီၣ်ဝဲ Denmark colony ဒီးပတုၤလၢ 1953 သး မၤန့ၢ်လီၤန့ၣ် အတၢ်ဖျိဝံၤ colony လီၤန့ၣ် အကဲထီၣ်ဝဲဒၣ် Denmark အကီၢ်တက့ၢ်မး, Denmark အကီၢ်တက့ၢ်, ဒီး ကဲထီၣ် Denmark အကီၢ်လံဒီး လၢနံၣ်မတၤဒုလီၤ မ့ၢ်မးတဘျီဃီတကတီၢ်ဖဲန့ၣ် လၢအဝဲသ့ၣ်ဒုးကဲထီၣ်ဝဲဒၣ် နီၢ်ကစၢ်တၢ်ပၢလီၤအသးန့ၣ် မ့ၢ်အဝဲသ့ၣ်အဂဲၤလိာ်ဝဲလၢလီၢ်ခံဧါ, အကဲဝဲဒ်အံၤ, အကဲထီၣ်ဝဲ Denmark ကီၢ်တက့ၢ်ဒီး နမ့ၢ်လဲၤလၢ ဟးလၢ Denmark လၢဝဲန့ၣ် Copenhagen န့ၣ် အကဲနမ့ၢ်လဲၤဟးကွၢ်ဘၣ်လၢ Denmark အ ပါလီမန် ရူန့ၣ် နလဲၤဘၣ် နလဲၤကွၢ် free လီၤ, ပှၤရှဲပၠးနၤလီၤ, အကဲဝဲဒၣ်အလီၢ်ဆ့ၣ်နီၤဝဲဒၣ်တက့ၢ် အဝဲန့ၣ် ပတဲလၢအဘျီၣ်ဒိၣ်ပူၤန့ၣ် ပှၤပၢ ပှၤဂဲၤ ပှၤန့ၣ် ပှၤကွဲးတၢ်သိၣ်တၢ်သီ တၢ်သ့ၣ်တဖၣ်န့ၣ် အလီၢ်ဆ့ၣ်နီၤဝဲ 179 ဖျၢၣ်န့ၣ်န့ၣ် အကဲဝဲဒၣ် Denmark အကီၢ်မိၢ်ပှၢ်န့ၣ် အဟံးဝဲဒၣ် 175 ဖျၢၣ်လီၤ. ခံဖျၢၣ်န့ၣ် ပာ် special လၢ Greenland အဂီၢ်, ဒီးခံဖျၢၣ်န့ၣ်လၢ Faroe Island အဂီၢ်, အဃိန့ၣ်ဒီး အဝဲမ့ၢ်ဝဲဒၣ် Denmark ကီၢ်တက့ၢ်. ဒီးလၢခံဘျီန့ၣ် 1950 ဘျဲၣ်ဒီး 53, 57, 53 ဘၣ်ဒီးဖဲန့ၣ် လီၤန့ၣ် အဒုးကဲထီၣ်ကဒါလၢ home အဝဲန့ၣ် ပတဲလၢ home rule အကဲဝဲကစၢ်ပၢလီၤသးလီၤ. ဒီးလၢ 2009 မး အကဲဒၣ်န့ၣ် Denmark န့ၣ် အကဲထီၣ်ဝဲဒၣ် autonomy အခီပညီန့ၣ် တၢ်စံၣ်ညီၣ်ပၢလီၤသး Greenland ဟီ Greenland န့ၣ် 2009 မး အကဲထီၣ်ဝဲဒၣ် တၢ်စံၣ်ညီၣ်ပၢလီၤသးကီၢ်လၢ Denmark အဘီမုၢ်အပူၤ နာ်က့အလီၢ်ဆ့ၣ်နီၤလၢဘျီၣ်ဒိၣ်ပူၤန့ၣ် ခံဖျၢၣ်န့ၣ် special အိၣ်ထီဘိလီၤ. 2009 န့ၣ် နသုပၢသုကစၢ်သးဘၣ်ဆၣ်နာ်က့န့ၣ် သုဘၣ်ဟဲထီၣ်ဝဲဒၣ် ပကတဲလၢဘျီၣ်ဒိၣ်လၢ Denmark ကီၢ်ပူၤ အကဲဝဲန့ၣ် စံၣ်ညီၣ်ပၢလီၤသး အဝဲသ့ၣ်အိၣ်ဒီးအကစၢ်အဘျီၣ်ဒိၣ် အအိၣ်ဒီး ပါလီမန် အိၣ်ဒီးပဒိၣ်ပပှၢ်ခဲလၢာ်လီၤ. နာ်က့ထဲဒၣ်အဝဲန့ၣ် ပတဲမုၢ်ကျိၤဝဲၤကွာ်လၢတၢ်ကဘျၢလီၤစ့ ဒီးအဝဲန့ၣ် တၢ်ဒီသဒၢန့ၣ် Denmark ကီၢ်ဟံးန့ၢ်မူဒါမ့ၢ် ဝံၤလီၤ ပသ့ၣ်ညါဘၣ်စ့ၢ်ကီးလၢဖဲ တၢ်ဒုးခံဘျီတဘျီန့ၣ်န့ၣ် ဘၣ်တၢ်ဟဲဒုးအီၤ ဘၣ်တၢ်လဲၤဒုးအီၤစ့ၢ်ကီးဒီး ဖဲန့ၣ်မ့ၢ်တၢ်ကလဲၤဒုးအီၤအဃိဧါလၢတၢ်ဂ့ၢ် ပထံၣ်ဘၣ်လၢကၢ်သိးပှၤတနီၤတဲဒၣ်လၢကၢ်သိးလၢ Denmark န့ၣ် ယူရိၤသ့ၣ်တဖၣ်ဟံးတၢ်ဘံၣ်တၢ်ဘၢတန့ၢ်ဘၣ်အဃိ USA ဘၣ်ဟဲဆီလီၤအသုးသ့ၣ်မတၤသ့ၣ်ယါန့ၣ် နစဲးတဲဘၣ်တၢ်ဂ့ၢ်ဟါန့ၣ် မၤသးယဲလဲၣ်. အကဲဝဲတၢ်ဒုးခံဘျီတဘျီန့ၣ် အကဲဝဲဒၣ် Denmark န့ၣ် Germany ဟဲပၢအီၤနၤ အဃိန့ၣ်ဒီး အကီၢ်လၢ Greenland န့ၣ်န့ၣ် ကၢ်သိးတၢ်ဘံၣ်တၢ်ဘၢကအိၣ်န့ၣ် USA န့ၣ် အဝဲန့ၣ်ဟဲဆီလီၤပှၤဖဲန့ၣ် အဝဲအိၣ်ဝဲဒ်န့ၣ် ဒီးတၢ်ဒုးဝံၤလီၤန့ၣ် 1945 န့ၣ် တၢ်ဒုးဝံၤ 1946 န့ၣ် Harry S Truman န့ၣ် အမဲရကၤကီၢ်ခိၣ်န့ၣ် ဃ့ပှ့ၤဝဲဒၣ် Greenland လၢ Denmark အဝဲန့ၣ် အဝဲစီၤပၤအိၣ်န့ၣ် အ million 100 မး million 100 ဖဲန့ၣ်အခါန့ၣ် ဒ်တစှၤယ့ၢ်ဘၣ် ဒီးနာ်က့အီၤဒီးတၢ်တဆါန့ၢ်အီၤဘၣ် နာ်က့ဒီး 1950 ဘျဲၣ်န့ၣ် 53 56 ဖဲန့ၣ် တခွ့တကွီၢ်လီၤ ယတိၢ်အတံာ်ကးတဘၣ်ဘၣ်န့ၣ်န့ၣ် အမဲရကၤဒီးအဝဲ Denmark န့ၣ် အ sign ဝဲဒၣ်လံာ်ဃံးဃာ်လၢခီပညီန့ၣ်န့ၣ် လၢတၢ်ဘံၣ်တၢ်ဘၢလၢ Cold War ဆၢကတီၢ်န့ၣ်န့ၣ် အကဲဝဲဒၣ်အမဲရကၤဆီလီၤအ သုးလၢဝဲ Greenland လၢဟံးတၢ်ဘံၣ်တၢ်ဘၢလၢ အဝဲန့ၣ်တၢ်တြီပဒီဝဲဒၣ် အဝဲန့ၣ် communist အဝဲ Russia ဒီး အဝဲန့ၣ်တရူးန့ၣ်လီၤန့ၣ် အဝဲန့ၣ်တၢ်အၢၣ်လီၤလၢလံာ်ဃံးဃာ်အိၣ်ဘၣ် အဝဲသ့ၣ်မၤထီၣ် NATO သုးဝံၤလီၢ်ခံန့ၣ် အဝဲသ့ၣ် ဟ့ၣ်ဝဲတၢ်ပျဲလၢကဟဲဆီလီၤသး ပျဲဆီလီၤသး ဒီဒူၣ်အဆီလီၤသးအဝးဝါအဝဲန့ၣ် အိၣ်မတၤလဲၣ် Greenland လီၤ. နလၢအမဲရကၤအိၣ်တကဲလၢၤဘၣ်န့ၣ် ထုးက့ၤအပှၤပာ်တ့ၢ်က့ၤဝဲ အဝဲန့ၣ် ပကိးလၢအဝဲန့ၣ် Cape Thule ဧါ အကဲဝဲအိၣ်တီၢ်ခဲတဖျၢၣ်မး ဖးဒိၣ်မး နာ်က့ အကဲဝဲအိၣ်ဝဲဒ်န့ၣ် နီၢ်နီၢ်န့ၣ် အလံာ်ဃံးဃာ်န့ၣ် အဝဲ Denmark ဟ့ၣ်အီၤ free လၢကဟဲဆီလီၤအသုးလၢတၢ်ဘံၣ်တၢ်ဘၢအဂီၢ်လီၤမး အကဲအိၣ်လၢလံာ်ဃံးဃာ်ပူၤမး ကဲမ့ၢ်န့ၣ် ဘၣ်မနုၤဃိလၢခဲခဲအံၤမး Donald Trump န့ၣ် အဝဲဟဲထီၣ်ပၢကဒါလၢခံတၢတၢမး အဝဲမၤဆူၣ်ထီၣ်က့ၤဝဲအတၢ်ဃ့ပှ့ၤမ့ၢ်ဂ့ၤ အကမၤဒ်သိးကဟဲသ့ဝဲကဟဲဒုးန့ၢ်က့ၤဝဲမ့ၢ်ဂ့ၤန့ၣ် လၢတၢ်ဂ့ၢ်မနုၤသ့ၣ်တဖၣ်လဲၣ် တၢ်ဂ့ၢ်ဝဲကလုာ်ညါလဲၣ် နမ့ၢ်တဲ Donald Trump ဝဲဆိနၤ ဘၣ်တမံၤ ကဲတၢ်အိၣ်သးလၢတမ့ၢ်လၢပတဲ ပတဲလၢပှၤ အကဲဝဲ Donald Trump န့ၣ် အဝဲန့ၣ် အကဲဝဲဒၣ်ဒီး ပှၤအါဂၤဒီး ပှၤလၢအထီခါဒီးကဲလီၤမး နာ်က့ဒီး ပမ့ၢ်က့ၤကွၢ်လၢထံရူၢ်ကီၢ်သဲးဒီး အဝဲန့ၣ် ပတဲလၢတၢ်ထံၣ်သဘျ့ အတၢ်ထံၣ်အီၤန့ၣ်ဒီး အကဲဝဲဒၣ် မ့ၢ်ဝဲဒၣ် အကဲဝဲဒၣ်ပှၤတဂၤလၢအဝဲန့ၣ် အအဲၣ်ဒိးမၤနၢၤကွၢ်ဂၤမး ဘၣ်မနုၤလဲၣ်န့ၣ် အကဲဝဲဒၣ် အဝဲတဲဒၣ်လၢတၢ်ဘၣ်သးမၤန့ၢ်ဝဲဒၣ် အဝဲန့ၣ် Greenland တၢ်ဘၣ်သးဟံးန့ၢ် Greenland လၢအဝဲန့ၣ် အမဲရကၤတၢ်ဘံၣ်တၢ်ဘၢဒီးအဝဲန့ၣ် ပတဲလၢ Europe တၢ်ဘံၣ်တၢ်ဘၢအဂီၢ် သနာ်က့ဒီးအိၣ်ဒၣ်လၢအကဲဝဲဒၣ်အဟ့ၣ်ဝဲ reason လီၤမး နီၢ်နီၢ်န့ၣ် လၢတၢ်ဘံၣ်တၢ်ဘၢအဂီၢ်န့ၣ် အဟဲဆီလီၤအသုးန့ၣ် ကွၢ်ဖဲကဆီလီၤန့ၣ်န့ၣ် အဝဲ Denmark အပဒိၣ်မ့ၢ်ဂ့ၤ ပဒိၣ်န့ၣ် တတဲအါနီတမံၤဘၣ် အအိၣ်ဒီးအဝဲတၢ်အၢၣ်လီၤဃာ်ကနၤလီၤ. နာ်က့လၢအဝဲကဟံးပၢဝဲဒၣ်ဒ်သိးအကစၢ်တၢ်န့ၣ်ဒီး တၢ်တဟ့ၣ်အခွဲးဘၣ် အကဲဝဲဒၣ် အကဲဝဲ ပတဲလၢန့ၣ် Denmark န့ၣ် ဝံၤလီၤန့ၣ် ပှၤ Greenland ကစၢ်ဒၣ်ဝဲန့ၣ် တတူၢ်လိာ်ဘၣ် Greenland န့ၣ် တမ့ၢ် အကဲထီၣ် အဝဲသ့ၣ်အ identity အဝဲသ့ၣ်အဟီၣ်ကဝီၤအလီၢ်အိၣ်လီၢ်ဆိးအလီၢ်န့ၣ် တၢ်တဘၣ်ဆါဘၣ်န့ၣ် အဝဲသ့ၣ်လၢအသးပူၤအိၣ်ဝဲဒ်န့ၣ် အိၣ်ဝဲအဃိန့ၣ်ဒီး တၢ်ထံၣ်အကျါတခါန့ၣ် အိၣ်ဒၣ်လၢအဝဲန့ၣ် Donald Trump န့ၣ် ပတဲလၢ အဝဲထံၣ်ဝဲဒၣ်လၢ ပတဲလၢ Greenland န့ၣ် ပတဲလၢအယံာ်ကဲဘျဲၣ်အဖီလာ်န့ၣ် အိၣ်ဝဲဒၣ်ဒီး ဟီၣ်လာ်တၢ်ထူးတၢ်တီၤအဒိၣ်ကတၢၢ်န့ၣ် rare earth လၢဝဲ အကဲဝဲဒၣ်လၢတရူးအတၢ်အိၣ် ဒီးအမဲရကၤတၢ်တအိၣ်အါဘၣ်အဖီခိၣ်န့ၣ်ဒီး အဝဲသ့ၣ်န့ၣ် ဘၣ်သးမၤန့ၢ်ဝဲ ဘၣ်သးဟံးန့ၢ်ပၢဝဲဒီးဟံးန့ၢ်ဝဲဒၣ်လၢ အဝဲန့ၣ် အနူၢ်န့ၣ်မ့ၢ်တန့ၢ်အကဟံးလၢအကၢ်န့ၣ် အတၢ်ကတိၤအိၣ်ဝဲဒ်န့ၣ်မး အတၢ်ဂ့ၢ်အဂၤန့ၣ် တအိၣ်နီတမံၤ လၢတၢ်ဘံၣ်တၢ်ဘၢန့ၣ် တဘၣ်ဃးဘၣ် ပတၢ်ဘံၣ်တၢ်ဘၢက့ၤဒၣ်န့ၣ် တၢ်ဟ့ၣ်အီၤတၢ်ခွဲးတၢ်ယာ်လၢလၢပှဲၤပှဲၤလၢကဟဲဆီလီၤအပှၤ အိၣ်လၢလံာ်ဃံးဃာ်ပူၤခဲလၢာ်လီၤမး. ကဲ အဝဲထံၣ်ကၠိဝဲစ့ၢ်ကီးလၢခီပညီန့ၣ် လၢ ခဲမုၢ်ကီၢ်န့ၣ် ယံာ်ကဲလီၤကွံမ့ၢ်လၢာ်န့ၣ် ကဘီကလ့ၣ်လိၤဖဲန့ၣ်မ့ၢ်ဂ့ၤလၢထံကျဲမး ဒီးထံၣ်ကၠိဝဲဒၣ်လၢ အဝဲယံာ်ကဲန့ၣ်မ့ၢ်လီၤကွံခဲကၢၤန့ၣ် အဝဲသ့ၣ်ကခူၣ်တၢ်လၢတၢ်ဖီလာ်မ့ၢ်ဂ့ၤ အကဲထီၣ်သးသ့ညီထဲလီၤ ယံာ်ကဲတဘၢၣ်ဘၢၣ်ညါန့ၣ် အကဲထီၣ်သးဒီး တၢ်တခါန့ၣ် အဝဲန့ၣ် ကဲထီၣ်သးဒီး လၢတဖျါမဲာ်အိၣ်တသ့ဘၣ်. အကဲဝဲဒၣ်မးလဲၣ်န့ၣ် တၢ်လီၢ်ဝဲန့ၣ် Denmark ဒီးအဝဲန့ၣ် Greenland အဝဲ Greenlander သ့ၣ်တဖၣ်န့ၣ် အိၣ်ဒီးတၢ်လီၢ်လၢခူၣ်မါန့ၣ်အိၣ် ဘၣ်ဆၣ်န့ၣ် အီၣ်ဘၣ်ကီနၤ မ့ၢ်တဲလၢပှၤကညီဖိမုၢ်ဆ့ၣ်မုၢ်ဂီၤကီန့ၣ် အကဲဝဲဒၣ် လါမးစဲးသယဲၢ်ဒီးကီ ဝံၤလီၤန့ၣ်ဒီး ယံာ်ကဲဒီးတီၢ် ရာသီဥတု ဒီးဝဲန့ၣ် မူခိၣ်ကလံၤသီၣ်ဂီၤဒီးတဂ့ၤဘၣ် တၢ်ချံၣ်ဒိၣ်လီၤန့ၣ် အကဲဝဲဒၣ် ဘၣ်ဃးလၢတၢ်ခူၣ်ဟီၣ်လာ်န့ၣ် တၢ်တမၤဘၣ်. ဘၣ်ဆၣ်န့ၣ်ဒီး အကဲဝဲဒၣ်န့ၣ်ဒီး လၢနံၣ်လၢအကဟဲတဖၣ်လၢ ခီဖျိလၢ climate change အဖီခိၣ်န့ၣ်ဒီး ယံာ်ကဲမ့ၢ်လီၤကွံန့ၣ်ဒီး ဒ်နမၤကသ့မး ဒီးဒ်လဲၣ်လဲၣ်န့ၣ်ဒီး မ့မ့ၢ် Donald Trump ဒီး အကစၢ်အစိၤဒီး ကမၤဘၣ်ဒီးကကီ ဘၣ်ဆၣ်က့ အအဲၣ်ဒိးဟံးဝဲတခါ ပှၤပဲာ်ထံနီၤဖးတၢ်တဖၣ်တဲဒၣ်မး အအဲၣ်ဒိးဟံးဝဲ legacy တခါ အမံၤအူတ့ၢ်တခါလၢယၤ ယမၤလဲၢ်ထီၣ်န့ၢ် အမဲရကၤကီၢ်လီၤ ယန့ၣ်လၢ အိၣ်ဝဲယန့ၣ်လီၤ. ကၢ်သိးပူတ့ၢ်တဲလီၤ ကၢ်သိးပူတ့ၢ်လီၤ မၤမ့ၢ်န့ၢ်ဒီးလၢတၢ်စူၤတၢ်စိၤ အဃိန့ၣ်ဒီး ပူတ့ၢ်အီၤဒီး မံၤအီၣ်ထီၣ်ခံ အဝဲဒီး ဝဲ Donald Trump မၤမ့ၢ်န့ၢ်ဒီး အကဲဝဲဒၣ်လၢတၢ်စူၤတၢ်စိၤပူၤန့ၣ် မၤလဲၢ်ထီၣ်အမဲရကၤကီၢ်လီၤ အကဲဝဲဒ်န့ၣ် ကဲဝဲဒ်န့ၣ် နက့ၤကွၢ်က့ၤလၢ အဝဲအတၢ်သးလီတခါအံၤန့ၣ် အကဲဝဲဃ့ပှ့ၤဝဲ ဒီးပှၤတဆါန့ၢ်အီၤဘၣ်. ဒီးပထံၣ်ဘၣ်လၢ အတၢ်သးလီကၢ်တအိၣ်ဒံးဘၣ် အတၢ်ကတိၤသ့ၣ်တဖၣ်မ့ၢ်ဂ့ၤ ဆူၣ်ထီၣ်ဒီး အမ့ၢ်ဘၣ်ဒုးတကဒုးလီၤ ဒုးမ့ၢ်တန့ၢ်ဘၣ် ဒ်သိး pressure ဝဲလၢပကတဲလၢ အတီၢ်ဝဲဒၣ် trade မးလၢခီပညီန့ၣ် လၢတၢ်ခိတၢ်သွဲသ့ၣ်တဖၣ်အါထီၣ်ဃီန့ၣ် နထံၣ်ဘၣ်လၢအဒိန့ၣ် Europe ဒီးအမဲရကၤလၢအမ့ၢ်ဝဲဒၣ် NATO အသုးတခါအံၤန့ၣ် ဆူမဲာ်ညါန့ၣ် အကလီၤဖးညီဒီး အဝဲသ့ၣ် လၢတၢ်တီၢ်လိာ်သးဒီးတၢ်ခိတၢ်သွဲတခါအံၤဃီန့ၣ်မး လၢဆူမဲာ်ညါန့ၣ် နထံၣ်လၢ အကဘၣ်ဒိ တၢ်ဘၣ်ဒိဘၣ်ထံးလၢကမျၢၢ်မ့ၢ်ဂ့ၤ တၢ်ဘၣ်ဒိဘၣ်ထံးလၢ ခံခီယၢ်ပၤလၢအတၢ်ရ့လိာ်မုာ်လိာ်သးမ့ၢ်ဂ့ၤ ဆူမဲာ်ညါန့ၣ် အကမၤလိာ်သးဒ်လဲၣ် တၢ်ကဲထီၣ်သးဒ်လဲၣ်. အကဲဝဲဒ်အံၤမး Donald Trump ဒီးဘၣ်သးဝဲဒၣ်လၢပှၤကဆါန့ၢ်အီၤ, ဒီးအဝဲန့ၣ် ပှၤကိးဂၤဒဲးလၢ Europe န့ၣ် ကီၢ်ကိးဘ့ၣ်ဒဲးထံၣ်အဆံးယဲၢ်ဖိလီၤ, တၢ်တဆါအီၤဘၣ်. Denmark တဲဝဲတဆါဘၣ်, Greenland နာ်က့တဲဝဲ ပဝဲဒၣ်ပကီၢ်အံၤ ပဟီၣ်ကဝီၤပဟံၣ်ပဃီအံၤ တမ့ၢ်လၢတၢ်ကဘၣ်ဆါအီၤဘၣ်, ပပှၤကလုာ်တမ့ၢ်လၢတၢ်ကဘၣ်ဆါအီၤ အိၣ်ဝဲဒ်န့ၣ်အဃိဒီးတန့ၢ်ဘၣ်. ဒီးနတဲလၢမ့ၢ်ဘၣ်ဒုးန့ၣ်ဒီး အမဲရကၤန့ၣ် မ့ၢ်ဘၣ်ဒုးဒီးပှၤဒုးအီၤတနၢၤဘၣ်. တၢ်ကဲဝဲဒၣ် nuclear power အဝဲန့ၣ် အကဲဝဲဒၣ်အိၣ်ဒီး nuclear မတၤသ့ၣ်ဒီး အသုးသံၣ်သ့ၣ်တဖၣ်န့ၣ် အဒုးတၢ်ဖျဲးမး တၢ်စုကဝဲၤဂ့ၤမး, နကွၢ်လၢအလဲၤခး အလဲၤဖီၣ်ဝဲဒၣ် Venezuela ကီၢ်ခိၣ်န့ၣ် အတၢ်သ့တၢ်ဘၣ်ပတီၢ်ထီမး, ဘၣ်ဆၣ်န့ၣ်ဒီး တၢ်တဘုမ့ၢ်ကဲထီၣ်န့ၣ်ဒီး အကဲဘၣ်ဒိခံကပၤလၢာ်လီၤ. အကဲဝဲအိၣ်ဝဲဒ်န့ၣ်, ဒီးအကဲဝဲဒၣ်န့ၣ် ပတဲလၢန့ၣ် အဃိန့ၣ်ဒီး အဝဲဒၣ်တနုာ်လီၤဒုးဝဲဒၣ် Greenland ဘၣ်ဒီး အဝဲန့ၣ်တတဲဝဲဘၣ်, နဘၣ်လဲၣ်အတဲလၢကမၤဝဲဒၣ်လၢအနူၢ်မ့ၢ်တန့ၢ်အကါန့ၣ် ခီပညီန့ၣ်ကဒုးဝဲလီၤ. နာ်က့ဒီးလၢအဝဲအကီၢ်ခိၣ်ခံဂၤဒီး အဝဲန့ၣ် အ Secretary of State အီၤဒီး အတဲကံၣ်တဲကူတၢ်လၢခီပညီ အတဒုးဝဲဘၣ်ယဲန့ၣ်, နာ်က့ဒီး Donald Trump အအါဘီန့ၣ်ဒီးကဒုးတၢ်လီၤ ပှၤ Europe တဖၣ်ထံၣ်ဝဲကန့ၣ်, ဒီးအဃိန့ၣ်ဒီး အဝဲ ခဲခဲအံၤလီၤလီၤဆဲးခီဖျိလၢ ပှၤထံၣ်လၢအဝဲန့ၣ် အသူတၢ်ကတိၤအဆူၣ်လီၤန့ၣ် အမၤဘၣ်ဒိဝဲ Europe ဝဲသ့ၣ်တဖၣ် အထံကီၢ် အဝဲန့ၣ် အခိၣ်နူာ်အဃိန့ၣ်ဒီး Europe အပှၤတနီၤနီၤဆှၢဝဲဒၣ် အဝဲဆှၢဝဲဒၣ်အသုး လၢအဝဲန့ၣ် အဖျဲးဖျဲးဖိ တဒူၣ်ဖိတဒူၣ်ဖိန့ၣ်လၢ ဝဲ Greenland တမ့ၢ်လၢကဒုးဝဲအမဲရကၤအဂီၢ်ဘၣ်, ဘၣ်ဆၣ်န့ၣ်ကတၢ်ဘံၣ်တၢ်ဘၢကဲဝဲဒၣ်န့ၣ် observer လၢမ့ၢ်ဂ့ၤ အကဲဘၣ်ဃးလၢဝဲန့ၣ် ပတဲလၢန့ၣ် monitor ဝဲဒၣ် ဝဲန့ၣ် Russia အကဘီသ့ၣ် မတၤလၢလ့ၣ်ထီၣ်လ့ၣ်လိၤသ့ၣ် တၢ်တဖၣ်န့ၣ်ဒီး အဝဲအိၣ်အါထီၣ်မး ဝံၤလီၤန့ၣ် အဝဲသ့ၣ်အိၣ်ဒီးတၢ်တိာ်လၢကမၤဝဲဒၣ် ဘၣ်ဃးလၢတၢ်သုးတၢ်ဂဲၤလိသ့ၣ်မတၤသ့ၣ်အိၣ်ဝဲဒ်န့ၣ်, ဒီးခီပညီန့ၣ် အဲၣ်ဒိးပာ်ဖျါဒၣ် ဆူဝဲန့ၣ် အမဲရကၤပဒိၣ်လၢ တၢ်လီၢ်ဝဲန့ၣ်န့ၣ် ပစးထီၣ်ဟံးမူဒါလၢတၢ်ဘံၣ်တၢ်ဘၢအဂီၢ်လံကန့ၣ်လီၤ. မ့မ့ၢ်လၢတၢ်ဒုးဒီးကဒုးအမဲရကၤဒီး ကဲဝဲဒၣ် အလါလါတအိၣ်ဘၣ်. ဒီးအဃိန့ၣ်ဒီး Donald Trump ဒီး သ့ၣ်ညါလၢတၢ်သ့ၣ်တဖၣ်အံၤလီၤန့ၣ် မၤ ထံကီၢ်လၢအဝဲန့ၣ် အအိၣ်ဃူဝဲဒၣ် Denmark ဒီး Greenland န့ၣ်န့ၣ် မၤအါထီၣ်ဝဲဒၣ်အဝဲန့ၣ် အ tariff 10 မျးကယၤ ခီပညီ 25 မျးကယၤလီၤ. အဃိန့ၣ်ဒီး Europe ခိၣ်နၢ်သ့ၣ်တဖၣ်အိၣ်ကိၢ်ဝဲဒၣ် ဒီးအက ဆိကမိၣ်ထီၣ်ဝဲဒၣ် မံၤတခါ တၢ်မၤကျိၤကွာ်တခါလၢ ကဝဲန့ၣ်က counter ဝဲဒၣ် အဝဲန့ၣ် Donald Trump အ tariff လီၤမး အကဲအိၣ်ဝဲဒ်န့ၣ် ခီပညီန့ၣ် စီးပွားရေး အဝဲန့ၣ်တၢ်ဒုးအဃိန့ၣ်ဒီး အမဲရကၤမ့ၢ်ဂ့ၤ Europe မ့ၢ်ဂ့ၤဒီး တၢ်ပှ့ၤတၢ်ကလံၤဒီး ကဒိၣ်ထီၣ်အဝဲန့ၣ် အဝဲဖးဝဲ ခံကပၤလၢာ်လီၤမး ဘၣ်ဒိခံကပၤလၢာ်လီၤမး. ကဲ ဖးလၢဘၣ်ဒီးလၢကီးတဘ့ၣ်န့ၣ်အဃိန့ၣ် ကဲခဲအံၤဟီန့ၣ် ပကကွၢ်ထီၣ်စ့ၢ်ကီးလၢ တၢ်ပာ်ဒ့ၣ်ပာ်ကမၣ်နီၣ်ဝ့အပဒိၣ်သ့ၣ်နီၣ်ဝ့ကီၢ်ဒီးအါထီၣ်တစဲးဒီးဝဲ မ့ၢ်တဲတၢ်ကတိၤလၢနီၣ်ဝ့ကီၢ်န့ၣ် လၢကီၢ်လၢ Donald Trump ကီၢ်ဖဲမဲာ်တဘ့ၣ်ယံၤ ဘၣ်မနုၤယတဲလဲၣ်န့ၣ်နီၤ အတဲဝဲဒၣ် သုကဘၣ်ဟ့ၣ်ယၤအဝဲဒၣ် Nobel ဆုန့ၣ် Nobel Prize ဆုန့ၣ် ခီပညီန့ၣ် တၢ်မုာ်တၢ်ခုၣ် အလံာ်အုၣ်သးတဘ့ၣ်န့ၣ်န့ၣ် ယမၤ ပတုာ်တၢ်ဒုးအန့ၣ်လၢ 78 ပှဲၤညါန့ၣ် သုတဟ့ၣ်ယၤဘၣ်အဃိန့ၣ် အဝဲကွဲးလံာ်ဆူ အဝဲနီၣ်ဝ့ပဒိၣ်အိၣ် ဒီးအဝဲကွဲးလံာ်န့ၣ် အတၢ်ဂ့ၢ်မတၤလဲၣ်ဒီး အဝဲလၢ ပကတဲလၢ ခီပညီန့ၣ် တန့ၢ်တၢ်မုာ်တၢ်ခုၣ်ဆူဝဲယိကမၤညီလၢ Greenland လၢတၢ်ဒုးတၢ်ယၤလီၤယါန့ၣ် အလါလါယါန့ၣ် ပှၤကွဲးလံာ်န့ၣ် တၢ်ဂ့ၢ်န့ၣ် အဖျါယဲလီၤဖးလဲၣ်. အကဲဝဲဒၣ် နာ်က့ဒီး အကဲဝဲဒၣ် Donald Trump ဒီး ပတဲအီၤဆဲးဆါတဘူၣ်ဘၣ် တၢ်ပှၤအိၣ်ဃူအါက့မး အကဲဒီး ပဘၣ်တဲဒီး ပဘၣ်တဲယၤ အကဲဝဲနာ်က့န့ၣ် အကဲဝဲဒၣ်န့ၣ် တၢ်လၢအဝဲန့ၣ် ဘၣ်သးန့ၢ်ဝဲဒၣ် Nobel Peace Prize မး နာ်က့တၢ်တဟ့ၣ်အီၤဘၣ်, တၢ်ဟ့ၣ်ဝဲဒၣ်လၢ Maria Machado လၢအကဲဝဲဒၣ် Venezuela opposition leader န့ၣ်ဒီး အကဲဝဲဒၣ်န့ၣ် အသးတမံဘၣ် လၢတချုး လၢအဝဲန့ၣ် ပှၤဟ့ၣ်ဒံး Nobel Peace Prize ပှၤ ဝဲန့ၣ် ပှၤဃုထၢပှၤကညီဒံးအဂၤန့ၣ် အဝဲရှဲးဖိလၢအဝဲန့ၣ် နီၣ်ဝ့ကီၢ်ခိၣ်လီၢ်လံၤအိၣ်န့ၣ် ခီပညီန့ၣ်န့ၣ် အဝဲန့ၣ် အတဲဘၣ်ဃးလၢအဘၣ်သးဝဲ အဝဲန့ၣ် ခိၣ်ဖးတခါအံၤမ့ၢ်ယၤန့ၣ်အိၣ် ဒီးပမ့ၢ်က့ၤကွၢ်လၢတၢ်ဟ့ၣ်ခိၣ်ဖးလၢ Nobel Peace Prize အကျိၤကွၢ်န့ၣ် အကဲဝဲဒၣ်န့ၣ် ပှၤတဂၤန့ၣ် တၢ်ကဘၣ်ဆှၢနုာ်အီၤမး တၢ်ကဘၣ် nominate အီၤ အိၣ်ဒီးအဝဲန့ၣ် ပတဲလၢတၢ်အုၣ်ကီၤသးလၢအဂီၢ်အမၤတၢ်ဝဲဝဲယဲ တမ့ၢ်လၢအကစၢ်ဘၣ်ဆှၢနုာ်ဝဲဒၣ်ဒီး အကစၢ်ဘၣ်ဃ့န့ၢ်ဝဲအီၤမး အကဲဝဲဒၣ်န့ၣ် အိၣ်ဝဲဒၣ်န့ၣ် ဒီးဝံၤလီၤန့ၣ်န့ၣ် ခံထံၣ်တထံၣ်န့ၣ်န့ၣ် အကဲဝဲဒၣ်န့ၣ် အဝဲ pressure ဝဲဒၣ်လၢနီၣ်ဝ့အကီၢ် အဝဲန့ၣ် အကီၢ်ခိၣ်သး အ prime minister တမ့ၢ်ဂ့ၤ အကီၢ်ခိၣ်လီၢ်လံၤမ့ၢ်ဂ့ၤဒ်န့ၣ် နီၢ်နီၢ်န့ၣ် အကဲဝဲဒၣ်န့ၣ် Nobel Peace Prize န့ၣ် အိၣ်ဝဲဒၣ်ဒီးတၢ်ဟ့ၣ်ခိၣ်ဖးအကမံးတံာ်မး ကီၢ်ခိၣ်သ့ၣ် အဝဲန့ၣ် ပဒိၣ်သ့ၣ်န့ၣ် လဲၤ pressure အဝဲသ့ၣ်တန့ၢ်ဘၣ် အဝဲသ့ၣ်ကဲဝဲဒၣ် အဝဲန့ၣ်ကရၢသဘျ့မး အိၣ်ဒီးအကစၢ်တၢ်ဆၢတဲာ်အဃိန့ၣ်ဒီး အကဲဝဲတဘၣ်အကျိၤကွၢ်ဘၣ်အဃိန့ၣ်ဒီး ပှၤတမၤစၢၤဘၣ်အဃိန့ၣ်ဒီး ခဲအံၤအဝဲကွဲးန့ၢ်ဒီးဝဲဒၣ် အဝဲန့ၣ် နီၣ်ဝ့အ prime minister လံဒီးအဝဲန့ၣ် ခီပညီန့ၣ် ပာ်ဖျါထီၣ်အတၢ်ပာ်သးလၢခီပညီ အဝဲန့ၣ် အမၤဝဲဒၣ်တၢ်ဃူတၢ်ဖိးလၢကီၢ်တဘျုးဘ့ၣ် တၢ်မၤလီၤမၢ်ဝဲဒၣ် မၤပတုာ်ဝဲတၢ်ဒုးလၢဝဲန့ၣ် ဃိးခါကစၢ်တဲဝဲဒၣ် ဘူးကအိၣ်ကဲထီၣ်လၢခွံခါလံ ဒီးအဃိန့ၣ်ဒီး အကဲဝဲဒၣ်မၤတၢ်န့ၣ် အတၢ်ဝဲန့ၣ်ပတုာ်တၢ်ခးသ့ၣ်တဖၣ်ဒီးတၢ်ဃူတၢ်ဖိးအံၤန့ၣ် ပှၤတထံၣ်လၢအဂ့ၤအဃိန့ၣ်ဒီး အဝဲကလဲၤဝဲဒၣ်ကျဲလၢအဆူၣ်တဘိ ကန့ၣ်ဒီး အကဲပမ့ၢ်က့ၤကွၢ်ကဒါလၢတၢ်အိၣ်သးန့ၣ်ဟီဒီး အကဲဝဲ အတလဲၤဝဲဒၣ်ကသိးဝဲဟိ အဝဲန့ၣ် ပတဲလၢန့ၣ် ပှၤလၢယူရိၣ်တဖၣ်အတၢ်ထံၣ်လၢဝဲခီပညီခိၣ်ဖးတခါအံၤအဖီခိၣ်ဘၣ်မး. မ့ၢ်ယၤန့ၣ်န့ၣ် နဆိကမိၣ်လၢဒီးအသးကမံဂီၢ်ဆိကမိၣ် ပှၤဟ့ၣ်အီၤမ့ၢ်ဝဲ လံၤတက့ၤပှၤတဟ့ၣ်လီၤဘၣ်လီၤ. နဆိကမိၣ်န့ၣ် အဝဲယဆိကမိၣ်ဒီးပှၤတဟ့ၣ်အီၤဘၣ်. ဘၣ်သ့ၣ်သ့ၣ်လီၤ. တၢ်အကဲဝဲဒၣ် ပှၤဟ့ၣ်တၢ်ရၢန့ၣ် အိၣ်ဒီးအဝဲအဂ့ၢ်အကျိၤ. နာ်က့ပထံၣ်ဘၣ်လၢ ထံကီၢ်တဘျုးဘ့ၣ်အတဲလၢကဆှၢနုာ်န့ၢ်အီၤ ဆှၢနုာ်အီၤဒ်သိး အဝဲလၢ Cambodia မ့ၢ်ဂ့ၤ ဒ်သိး အံၣ်စရ့လးမ့ၢ်ဂ့ၤန့ၣ် အတၢ်ဆှၢနုာ်န့ၢ်အီၤ. မ့ၢ်ဆှၢနုာ်န့ၣ် ဘၣ်ဆှၢနုာ်လၢခဲမိၢ်တနံၣ်အဂီၢ်မး. တၢ်တနံၣ်ညါ Nobel Prize အဝဲန့ၢ်ဝဲဝံၤလံဒီး အဝဲ ပှၤန့ၢ်သ့ၣ်ပှၤဟ့ၣ်လီၤဝံၤလံဒီး ကဲမ့ၢ်ယၤန့ၣ်လၢပတဲဝဲဒၣ် ပတဲ Greenland အဂ့ၢ်တခါန့ၣ် တမ့ၢ်လၢပတဲအီၤလၢ ဘျဲးဘျဲးဘျီးဘျီး ပတဲအီၤဖဲအဘ့ၣ်ခိၣ်လီၤဒီး ပတဲအီၤဒ်သိး ပထံၣ်ဘၣ်လၢတၢ်အိၣ်သး ပကွၢ်လၢတၢ်ကစီၣ်ပတခါတခါတခါဒီး ပဟးက့ၤတဲ update စးဘၣ်တစဲးဖိလီၤ. တမ့ၢ်လၢ ပကတဲလၢအဂ့ၢ်အကျိၤလီၤတံၢ်လီၤဆဲးဒီး တၢ်အိၣ်သး ပကပဲာ်ထံနီၤဖးလီၤဆဲးဘၣ်. ဘၣ်ဆၣ်န့ၣ် ဖဲပထံၣ်လိာ်သး တၢ်ဆၢကတီၢ်အိၣ်ဒီးပတဲသကိးတၢ်အဃိန့ၣ် လၢပတဲသကိးဝဲတၢ်ဂ့ၢ်တခါအံၤလဲၤသး တပတီၢ်တပတီၢ်တီၢ်တုၤဖဲဒီး လၢလီၢ်ခံကတၢၢ်န့ၣ် ဘၣ်သးတဲမနုၤသ့ၣ်တဖၣ်န့ၣ် လၢပတဲတၢ်တခါန့ၣ် တၢ်လၢပတဲန့ၣ်ဒ်အကဲဝဲဒၣ် ပတဲလၢတၢ်သဘံၣ်သဘုၣ်လၢထံရူၢ်ကီၢ်သဲးန့ၣ်ဒ် အကဲတမ့ၢ်အိၣ်လၢထဲပထံလီၢ်ကီၢ်ဘၣ်. အကဲတၢ်တဘျီညါအံၤန့ၣ် အိၣ်တုၤဒၣ်လၢဝဲန့ၣ် ပတဲလဲၣ်န့ၣ် လၢထံဒိၣ်ကီၢ်လဲၢ်ထံကီၢ်လၢ ပတဘျီအခါန့ၣ် ပှၤဝဲန့ၣ်ဟီၣ်ခိၣ်ဒီဘ့ၣ်ပာ်ဒိၣ်ဝဲဒၣ်လၢအခီပညီန့ၣ် ဘၣ်ပာ်ဂံၢ်ပာ်ဘါဝဲဒၣ်လၢ အတၢ်ကမၤစၢၤအီၤ လီၤဒီးအတၢ်ကအိၣ်ဃူအီၤန့ၣ် ထံကီၢ်ဒ်သိး USA န့ၣ် တဘျီညါအံၤန့ၣ် အကဲဝဲဒၣ် အဝဲသ့ၣ်ပာ်ဖျါထီၣ်အဝဲန့ၣ် အတၢ်အိၣ်ဆၢထၢၣ်န့ၣ် အက့ၤကဲထီၣ်သးဒ်သိးဝဲန့ၣ် တရူးသ့ၣ် ဝဲ Russia သ့ၣ်အဖီခိၣ်န့ၣ်ဒီး အကဲဝဲ ထံကီၢ်လၢယူရိၣ်တဖၣ်န့ၣ် အဘၣ်ကိၢ်ဘၣ်ဂီၤတၢ်အါမး. ဝံၤလီၤန့ၣ် လၢမုၢ်ကၢန့ၣ် နတၢ်သံကွၢ်အံၤတဆံးဆံးဘၣ်တခါန့ၣ် အကဲဒ်သိး NATO န့ၣ် NATO အတၢ်ပှဲၤစံန့ၣ်ဒီး အဝဲန့ၣ် ပတဲလဲၣ်န့ၣ် လၢအမၤသကိးတၢ်လၢအဝဲန့ၣ် ပတဲလဲၣ် Atlantic အမုၢ်နုာ်ဒီး Atlantic အမုၢ်ထီၣ်န့ၣ် အကကဲထီၣ်လၢတၢ်လီၢ်မုၢ်လီၤဖးအပတီၢ်အိၣ်ထီၣ်ဝဲသ့မး. ဘၣ်သ့ၣ်သ့ၣ်န့ၣ် NATO Europe လၢ NATO န့ၣ် အကဘၣ်ဆၢထၢၣ်က့ၤဒၣ်ဝဲလၢ အကစၢ်ဒၣ်ဝဲအခီ လၢအတပၣ်ဃုာ်ဒီး USA ဘၣ်မး ကအိၣ်က့ၤဝဲဒ်န့ၣ်မး. ဘၣ်မနုၤလဲၣ်န့ၣ် USA န့ၣ်ဒ်အကဲဝဲ တၢ်တပာ်ပနီၣ်က့ၤအီၤလၢအမ့ၢ်တံၤသကိးအဂ့ၤတဂၤ လၢကဆၢထၢၣ်ဝဲဒၣ်လၢ ပှၤဘၣ်ကီဘၣ်ခဲဒီးပှၤဘၣ်ဖှီၣ်ဘၣ်ယာ်အဂီၢ်လၢၤဘၣ်မး. လၢတဘျီအခါန့ၣ် အကဲဝဲတၢ်ပာ်ဂံၢ်ပာ်ဘါအီၤလၢ အမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤ အဝဲန့ၣ်ကီၢ်တဘ့ၣ် ဒီးခဲအံၤန့ၣ် ကဲထီၣ်လၢပှၤဘၣ်ပျံၤအီၤ ကီၢ်တဘ့ၣ်လၢဘၣ်တၢ်ပျံၤအီၤလံမး အိၣ်ဝဲဒၣ်ဒ်န့ၣ်လီၤမး. လၢအကီၢ်ပူၤမး ပှၤဘၣ်ပျံၤအီၤ ယထံၣ်ပှၤကညီဖိန့ၣ်နီၤ လဲၤပှ့ၤဒၣ်တဘူၣ်လီၤမး အိၣ်တနီၤယၤ ပှၤဘၣ်ပျံၤအီၤ. တၢ်ညါမ့ၢ်သံကွၢ်လၢ ပှၤအိၣ်လၢအမဲရကၤသံကွၢ်ယၤဒီး တဲဘၣ်ဘၣ် နၢ်ဟူဘၣ်တဲ ကဲဒ်လဲၣ်လီၤဟီန့ၣ် ပဟဲတဲဒၣ်ဟီန့ၣ် ဘျီခီပတဲကလံၤဒၣ်အိၣ်ယဲၢ်ဖိန့ၣ် ပကတဲလၢနီၢ်နီၢ်ကီၢ်ကီၢ်န့ၣ် ခီပညီန့ၣ် ပတဲ video တခါအံၤန့ၣ် ပထံၣ်ဘၣ်လၢ Greenland ခါန့ၣ် တၢ်ကစီၣ်မ့ၢ်အိးထီၣ်န့ၣ် Greenland မး Greenland လီၤအဃိဒီး ပဟဲတဲပၠးဝဲခံဂၤအံၤ ဒီးပသ့ၣ်ညါဝဲဒၣ်တၢ်ဂ့ၢ်တခါအံၤန့ၣ် စးထီၣ်လၢ ဝဲဖဲ 2026 ထီၣ်ဒီးဖဲ အဝဲ လါထီၣ် 3 သီ January 3 သီဒီး ပှၤလဲၤမၤဝဲဒၣ် Venezuela ဒီးပထံၣ်ဘၣ်အလီၢ်ခံဒီး အတၢ်န့ၣ်ဟဲက့ၤ ဆူၣ်ထီၣ်ကဒါဒီးလၢ Greenland, Greenland အဃိန့ၣ် အကဲဝဲဒၣ် တၢ်လၢ 2026 ပူၤခီလီၤသ့ၣ်တဖၣ်န့ၣ် အိၣ်န့ၣ်ထဲ တၢ်ဘၣ်ကိၢ်ဘၣ်ဂီၤ တၢ်သဘံၣ်သဘုၣ်အလၢခီ ပဘၣ်ယိၣ်ပၠးလၢ Russia ကခးလီၤ nuclear လၢခီဘၣ်ယိၣ်ဒီးလၢ USA ဒီး NATO သ့ၣ် အကခးလီၤကဒီးသး ခဲလၢာ်န့ၣ် အိၣ်ဒၣ်လၢ ပကတဲလၢ 2026 ပူၤသ့ၣ်တဖၣ်နီၤ ပထံၣ်ဘၣ်လၢပှၤဃီၤဘၣ်ဝဲဒၣ်န့ၣ် တၢ်မုာ်တၢ်ခုၣ်တအိၣ်ဘၣ်နီၤ အိၣ်ဒၣ်ထဲတၢ်ကိၢ်တၢ်ဂီၤ ဟီၣ်ခိၣ်ကဟူးမ့ၢ်ဂ့ၤ အဝဲဒၣ်ကစၢၢ်မုၣ်ကပိၢ်ဖးမ့ၢ်ဂ့ၤ အဝဲကလံၤမုၢ်ကလီၤမ့ၢ်ဂ့ၤနီၤ အဃိန့ၣ် ပထံၣ်ဘၣ်လၢ ခီလၢ 2026 ပူၤန့ၣ် တၢ်ဃူတၢ်ဖိးလၢ ပှၤကိးဒၣ်လၢ peace ခါန့ၣ် လီၤစှၤမးလီၤစှၤအဃိဒီး ပဝဲလၢ ပအိၣ်မူလၢဟီၣ်ခိၣ်တဘ့ၣ်အချၢသ့ၣ်တဖၣ်န့ၣ် ပကတဲလၢပကဂုာ်ကျဲးစၢးမၤ peace လီၤပသးမး မၤတၢ်ဃူတၢ်ဖိးဒီး ပမ့ၢ်အ့ၣ်လီၤပသးဒီး ပှၤအ့ၣ်လီၤပသး ပမ့ၢ်အ့ၣ်လီၤသကိးပသးဒီး ဟီၣ်ခိၣ်တဘ့ၣ်လီၤပှီၢ်လီၤအဃိန့ၣ် ပဟဲတဲသကိးလၢတဟါညါန့ၣ် ပကပာ်ပတုာ်ဖဲလီၤ. အဃိန့ၣ်လၢတဟါညါ ဘၣ်တဲသုဒီးလၢတၢ်ဘျုး.